Spring rolls, ဟဲက့ၤဝဲဒၣ် Chinese spring rolls, ဟဲက့ၤဝဲဒၣ် teriyaki chicken, mushroom chicken, fried rice with noodles, and then we have some fortune cookies and some drinks. ဒီးပကအီၣ်ဝဲဒၣ် မ့ၢ်ဟဲသၣ်ဘၣ်ဒီး noodles ခါလၢဖါတံၢ်ခုၣ်ဆါ, ခုၣ်ဆီ, ခုၣ်ဆီ. တၢ်မၤလီၢ် ပကမၤ Christmas မး, လဲၤ, ပတၢ်မၤလီၢ်တဂ့ၤ, ပတၢ်မၤခိၣ်မၤပှၤ Christmas ကနၤလံ, တၢ်ဒီး already ဝဲယၤအံၤ, မ့ၢ်လၢညါဘၣ် လဲၤဟံးလၢ buffet လီၤသးတဂ့ၤ, သးမုၢ်ခုၣ်ဖိ အီၣ်မ့ၢ်အါနီၤ နကဘၣ်ဒိၣ်ဒီးဒံး, နသုလဲၤဘှံးတဂၤ သုမ့ၢ်ဘှံးလၢယဘှီဆါသၣ်ဒီး ဒ်သိးလီၤ. တနံၤအံၤပကအီၣ်လီၤ, ပကအီၣ်လီ ၤ, spring rolls, ဟဲက့ၤဝဲဒၣ် Chinese spring rolls, ဟဲက့ၤဝဲဒၣ် teriyaki chicken, mushroom chicken, fried rice with noodles, and then we have some fortune cookies and some drinks. ဒီးပကအီၣ်ဝဲဒၣ် မ့ၢ်ဟဲသၣ်ဘၣ်ဒီး noodles ခါလၢဖါတံၢ်ခုၣ်ဆါ, ခုၣ်ဆီ, ခုၣ်ဆီ, ခုၣ်ဆီမၤအီၣ်ဒီး လၢယၤ sauce ဒီးဒုဒီး That's from, that's from. မၤ fortune cookie ကမၤလၢယ fortune cookie ယကအီၣ်ဒၣ်နီၤ, ယကအီၣ်လၢယ fortune cookie တဲယဲဒၣ်တၢ်ဆူၣ်ဆူၣ်ဝါဆူၣ်ယဲလၢန့ၣ်, မ်တဲယဲလၢယကဲအါနီၤ, အတဲယဲဒၣ် Finding happiness for other, you'll likely find it for yourself. Oh, thank you very much. Bless myself. Happiness န့ၣ် ဟဲလၢယအိၣ် တဟဲလၢယအိၣ်ဒၣ်. You could drop your hint at that day, အတဲဝဲဒၣ် ယတဲကလီၤဝါတနၢ်ပၢၢ်ဝဲဘၣ်, အယဲတဲယဲလၢထံဆိဝဲအံၤဒီး ဖးဘဲဧါ, စံၣ်ဘိဘၣ်, စံၣ်ဘိဝဲ, နစံၣ်ဘိဘၣ် နလဲၤယီၢ်ကဲထီၣ်ဝဲလၢတမ့ၢ်ဘုဟု, ဘဲကု, တဂၤတဘိဧါ, ဝါ, ဒ်သိး Africa မဲာ်ဘၣ်ဝါတံၢ်ဒီး နအီၣ်ဘၣ်, ပမၤ Christmas တနံၤဘၣ်တဘျီလီၤဒီး, အီၣ်ဘဲတမၤလိနၢ်, ခွဲးအီၤ ခွဲးအီၤလိနၢ်အါနၢ်ဘၣ်. နသုတၢ်, အိၣ်ဒီးသုတဟံးသံဟံးလၢပတၢ်, ယိးဒ်ဒံးဧါ, ယိးဒ်ဒံးဧါ, နမၤကွၢ်တကဲးဒၣ်လဲာ်ဖိမုၣ် ယမၤခီဆွဲဒ်သိးနမၤယဲဧါ, မတၤကိာ်ဖိန့ၣ်လၢသုဖှဲးဘၣ်လၢကိာ်ဖိန့ၣ်ထံဖးယံာ်လံ, သ့ၣ်ညါဘၣ်ကိာ်တခါအံၤထံၣ်လၢယဟဲလံ. ဒီးဘဲဒီးအီၣ်တဟးဒီး, ဘဲဧါ, ယအီၣ်လၢဒၣ်ဘဲတလၢန့ၣ် ဖိစၢ်အလၢဘူးကလၢလီၤ တခါဒံး, ခ့ရှ့ ဒိကလၢမီၤဆိဝါဒီးနီၢ်ဘဲဧါ, အဘဲဝဲ, အပှၤပၢ်, ယမ့ၢ်ယစဲးကဒုဒၣ်ဖဲဒၣ် ice cream ယစဲးခီဆၢတခါလီၤ, အဘဲမး, ခဲပက့ၤအီၣ်ကလၢသရိာ်, ခဲပက့ၤဒီးလၢသရိာ်ဒီးလဲၣ်ဖိမုၣ် ယကနက့ၤတၢ်ဆီတူဧါ. လၢပနီၢ်ဒိၣ်ဟဲဒုးလံ. ပှၤန့ၣ် ပှၤမၤလီၤ တဂၤတလၢ်ပှဲၤပှဲၤလီၤ လဲၣ်န့ၣ်ပှၤယၤကစၢ် နတဲယီၤတဂ့ၤဒီး ဘၣ်မၤအါယၤ ဝါ အါအီၣ်တပျးတမီ အံၤ ဝါလဲၣ်န့ၣ်ဒီးပဲ Not bad. ဖးဒီး Not bad. လၢကနၤ not bad. Not bad. Not bad. Good, good, good. ဖးလီၤမိၢ် ဒ်ဖးလီၤမိၢ် Not bad. ဝါယဲ Not bad ဘၣ် လၢဂၤဝဲဘၣ် လဲၣ်နၤမး နမိၢ်ခိၣ်မိၢ်နၢ် လၢကတကရူၢ် လၢကရူၢ်ဒုးထီၣ်မဲာ်လဲၣ်လဲၣ်လီၤ ယမါ ယမါမး ယမါ ယမါဘၣ်ဘၣ် ဖီခုၣ် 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 ဖှ့ခုၣ် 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 Merry Christmas to ဖှ့ခုၣ် ဖဲဖဲ အဖိအဖိဝါ အဖိဝါ ဒီးနလဲၤပာ်လၢန့ၣ် ပကလဲၤဒီဖျါသးတကဲး တၢ်မ့မ့ၢ်လၢယဲ order တခါန့ၣ် order ဖးဒိၣ်ဒုးလၢဟဲဒံး ပူထီၣ်လီၤ မုၢ်ယဲၢ်နံၤဂီၤလဲၤအီၤ ကိးဒံး ခီနီၣ်တၢ်တၢ်ညါကးဒီးနံၤဂီၤဟဲက့ၤအီၤက့ၤ seafood လဲၤဒံး အီၣ် seafood ဒီးနီၢ်ထွံၣ်သးဒီးတၢ်ဒိၣ်ဟဲလီၤ တၢ်နံၤဒံး မ့ၢ်နံၤတၢ်အီၣ်အိၣ်လံအိၣ်ဒ့ၣ်ကဒါ အဂီၢ်ဘှံးနံၤမး It's so good. So good ယဝဲယဖိခွါလဲၤလီၤယဲ ဘှဲလီၤ ဒိၣ်သးလၢခံတဘျီလီၤ seafood ဒ်တၢ်လီၤဆီဒိၣ်ဘၣ် အိၣ်ဒၣ်သမူသဒီးသ့ၣ်တၢ်ရ့လီၤ.